လၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး စးထီၣ်လၢခိၣ်နၢ်သရၣ်သမါ မိၢ်ပၢ်ဖံဖု တံၤသကိး ဒီးဖိဒိၣ်ကၢ်လံၤကိးဒံကိးဂၤနီၤ လၢပီၣ်ထီၣ်ယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖး ပစံးဘျုးသုအဒိၣ်အအါန့ၣ်လီၤနီၤ. တၢ်ကစီၣ်တခါအံၤန့ၣ် ဟံးန့ၢ်ဝဲဒၣ်လၢ ကွဲးလီၤဝဲဒၣ်လၢ ข่าวสด ออนไลน์ မ့ၢ်နီၤ တၢ်ကစီၣ်လၢ ข่าวสด တကပၤ အဃိန့ၣ် တၢ်ကစီၣ်တခါအံၤန့ၣ် တၢ်ကဲထီၣ်သးလၢကီၢ်ကၠီၣ်တဲၣ်ပူၤတခါအံၤန့ၣ် ဟဲက့ၤပြူထီၣ်ကဒါက့ၤအသး ဒီပုၢ်ဝဲၢ်ယကပဲာ်ထံနီၤဖးဂုာ် ဂိၤမီၣ်တကိး ကညီဖိခဲကီၢ်တစဲးဖိနီၤ လၢညါန့ၣ် လီၤမၢ်ဖးယံာ်လံ ဟဲက့ၤပြူထီၣ်ကဒါသးလၢတၢ်ဂ့ၢ်မနုၤပူၤလဲၣ်နီၤ. တၢ်ကစီၣ်ခိၣ်တီန့ၣ် ကွဲးလီၤဝဲဒၣ်နီၤ ข่าวด่วน တဲဝဲဒၣ် တၢ်ကစီၣ်ဂ့ၢ်ဂီၢ်အူလီၤ လၢတနံၤညါအံၤလီၤ. ဒီးဂ့ၢ်ဂီၢ်အူတဲဝဲဒၣ် ဘၣ်တၢ်ဆဲးလီၤဝဲဒၣ်မ့ၣ်ပိၢ်လၢမုၢ်နၤခီ ဒီးပှၤဘၣ်မူဘၣ်ဒါန့ၣ် သံဝဲတဘျီဃီန့ၣ်သၢဂၤန့ၣ်လီၤ. ဘၣ်ဆၣ်သနာ်က့နီၤ ပှၤသုးဖိသံၣ်ဖိဒီးပၢၤကီၢ်န့ၣ် လဲၤနုာ်ဃီၤတဘူၣ်ဒံးဘၣ်နီၤ ခိးကွၢ်ဝဲဒၣ်လၢမုၢ်ဆ့ၣ်ထီၣ်မး ဘၣ်မတၤဒ်လဲၣ် အိၣ်ဒီးတၢ်ဘၣ်ယိၣ်နီၤ တၢ်လၢ တၢ်ဂ့ၢ်ကဲထီၣ်သးန့ၣ် တၢ်လီၢ်တၢ်ကျဲန့ၣ်နီၤ လၢ ကီၢ်ဆၣ် စဲဘူရံ ပကိးမးလၢစဲဘူရံနီၤ ကီၢ်ရ့ၣ်ဃီန့ၣ် ပးတနံၤ ကဲဃီဒီးတဘျုးတမီၤဒီးသးတကုာ်ဒီးထံအီၤ တၢ်လၢပးတနံၤန့ၣ် အဝဲဒၣ် မ့ၢ်ဝဲဒၣ် ကွါတိန့ၣ်မ့ၢ်နီၤ လၢကွါကနၣ် ဟဲထီၣ်ခီန့ၣ် ဟဲထီၣ်က့ၤဝဲဒၣ်လၢဝ့ၢ်ဘီကီးပူၤ ဒီးလၢလၢၢ်ဟ့ ဒီးလၢတၢ်လီၢ်တၢ်ကျဲလၢကံတၢၢ်ကံမဲမတၤခဲလၢာ်ခဲဆ့ မ့မ့ၢ်ကွါတိန့ၣ် အဝဲဒၣ်န့ၣ် အအိၣ် အံၤကီၢ်ဖိနာ်က့တအံၤဘၣ်မ့ၢ်လၢ အဝဲဒၣ်ဟီၣ်ခိၣ်ဂီၤဃီန့ၣ် အခိၣ်ဃၢၤန့ၣ် မ့ၢ်ဒၣ်ပီၣ်လဲၣ်ခဲလၢာ် ပးတနံၤ ယၤလၤ နရၤထံဝၣ် ကီၢ်ရ့ၣ်သၢဘ့ၣ်န့ၣ် ဘၣ်တၢ်ကျဲးစၢးထုးဖးဝဲဒၣ်လၢကကဲထီၣ်ကီၢ်တကီၢ် ဘၣ်ဆၣ်သနာ်က့နီၤ ကီၢ်ကၠီၣ်တဲၣ်ခီန့ၣ် ဒီးလိၣ်ဒီးပာ်မ့ၢ်ဂ့ၤ ဒီးသုးဒီးသံၣ်မ့ၢ်ဂ့ၤ အဝဲဒၣ်ပျဲဝဲတသ့ဘၣ် ဘၣ်မတၤဒ်လဲၣ် ဘၣ်တၢ်ကွဲးနီၣ်ကွဲးဃါလၢအမ့ၢ်ဝဲဒၣ်ကီၢ်ကၠီၣ်တဲၣ် ဒီးဘၣ်တၢ်မၤန့ၢ်အီၤလၢ အဘၣ်လီၢ်ဘၣ်စးဝဲလၢဒုးကဲထီၣ်ဝဲဒၣ်လၢ ယိၤအကီၢ်န့ၣ်လီၤ. ကၠီၣ်တဲၣ်အကီၢ် ပကတဲမးနီၤ ပှၤအိၣ်ဖဲန့ၣ်တဒူၣ်န့ၣ် အတဲ ကၠီၣ်တဲၣ်ကျီတဘၣ်ဘၣ်အိၣ်ဒီဒူၣ်နီၤ အဝဲဒၣ်ကတဲဝဲဒၣ်လၢဒ်သိးယတဲလၢအပူၤကွံာ်န့ၣ် မ့ၢ်လၢပးတနံၤဒီး အါလၢမၤလၤယူၤသ့ၣ်တဖၣ် ကျဲးစၢးထုးဖးဝဲဒၣ်တၢ်လီၢ်တၢ်ကျဲ ပှၤလၢအဒုးအိၣ်ထီၣ်တၢ်ဒ်အံၤသ့ၣ်တဖၣ်န့ၣ် မ့ၢ်ပှၤလၢအကျဲးစၢးဒီး ပတဲဒ်လဲၣ် သူၣ်ထီၣ်တၢ်သူၣ်ဟ့သးဟ့လၢပှၤလၢခံတစိၤလၢကသးဟ့ဝဲဒၣ် ကီၢ်ကၠီၣ်တဲၣ် အသုးအပၢၤကီၢ်သ့ၣ်တဖၣ်နီၤ အဝဲသ့ၣ်အိၣ်ဒီးတၢ်စံၣ်စိၤတဲစိၤလၢခံလၢပျၢၤန့ၣ် သူၣ်လီၤဝဲဒၣ်လၢဖိလံၤအကိပူၤဒီး ပှၤသ့ၣ်တဖၣ်န့ၣ် မ့ၢ်ဘၣ်သံဒီးသံဘူၣ် မ့ၢ်ဘၣ်ခးဒီးခးဘူၣ်ကန့ၣ်မ့ၢ်နီၤ. အဃိဒီးတၢ်ကဲထီၣ်သးခီန့ၣ်လၢ လါထီၣ် 8 သီ ဒီပုၢ်ဝဲၢ်သ့ၣ်နီၤ တၢ်ဆၢကတီၢ်န့ၣ် ဘူးကတုၤလၢ ဖးဖီမုၢ်ဃီ လၢမုၢ်နၤခီန့ၣ် 11 နၣ်ရံၣ် မံးနံး 20 နီၤ အဝဲသုး လၢပကိးမးလၢသုးဖါသူ နီၤ နီၣ်ဂံၢ် 44 ဒီးဒိးန့ၢ်ဘၣ် ပတဲဒ်လဲၣ် ပှၤတဲဘၣ်အီၤတၢ်ကစီၣ်လၢတၢ်လီၢ်အဝဲန့ၣ် လၢသဝီတဖျၢၣ်လၢအမံၤလၢ ဟူတဲကီလဲ နကနၣ်ကွၢ်လၢအမံၤဒၣ် ဟူတဲကီလဲ နီၤ လၢသဝီနီၣ်ဂံၢ် 3 နီၤ ဒီးမ့မ့ၢ်လၢတၢ်လီၢ်တၢ်ကျဲခီန့ၣ် ကိးဝဲဒၣ်တြီၣ်ဘီ နီၤ စဲဘူရံ ပးတနံၤ ပကတဲမးလၢဖုၣ်န့ၣ်နီၤ ဒီး တဲဝဲဒၣ် တၢ်ကစီၣ်ပာ်ဖျါထီၣ်ဝဲဒၣ်နီၤ တၢ်ဂ့ၢ်တခါအံၤကဲထီၣ်သးလၢ ပှၤအိၣ်ခိးခးခူသူၣ်ဝဲဒၣ်သုးဖါသူနီၤ လၢတၢ်လီၢ်ဖဲန့ၣ် နီၣ်ဂံၢ် သုးကလၢၤနီၣ်ဂံၢ် 4411 ဖဲလၢမုၢ်ဟါလီၤဖဲ 18 နၤလံကၤနီၤ 6 နၣ်ရံၣ် လၢအပူၤကွံာ်နီၤ. အဃိန့ၣ်န့ၣ် ပှၤခိၣ်ပှၤနၢ်ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် အဝဲဒၣ်ဘၣ်လဲၤနုာ်လီၤဝဲဒၣ်ဘၣ်တရၢဃာ်ဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ်, ဒီးအအိၣ်ဝဲဒီးကျဲခွဲးသးလွံၢ်ဘိ, ကျဲဒီၣ်တဲာ်သးန့ၣ်, အဃိသတးန့ၣ် အဝဲကဘၣ်ပၢၤဃာ်ဝဲတဟ့ၣ်လၢပှၤတၢ်ဃၢၤဟဲဃီၤလၢၤဘၣ်, ဒ်သိးလၢအဝဲသ့ၣ်တဖၣ် ကမၢပၢၤကီၢ်ဒီးဟဲလီၤသမံသမိးတၢ်ဂ့ၢ်တၢ်ကျိၤန့ၣ်လီၤ. တၢ်ဂ့ၢ်တၢ်ကျိၤဝဲအံၤန့ၣ် ဘၣ်မနုၤလၢကဲထီၣ်သးလၢတၢ်ကစီၣ်တဲဝဲဒၣ်လၢ အဝဲဒၣ်ပှၤတလဲၤနုာ်ဃီၤဒီးစ့တၢ်လီၢ်တထံၣ်ဃီဘၣ်. လဲၣ်န့ၣ် အဝဲသ့ၣ်အိၣ်ဒီးအတၢ်ကူၣ်, ပှၤတဒူၣ်အံၤအီၤ ပှၤခိၣ်ကိၤတဒူၣ်အံၤအီၤ ပှၤအဲၣ်တၢ်စုဆူၣ်ခီၣ်တကးတဒူၣ်အံၤ, အါလၢအဝဲသ့ၣ်မ့ၢ်ဝဲဒၣ် မူးစလ့ၣ်တကလုာ်က့ၤ, ပှၤမူးစလ့ၣ်လၢအဂ့ၤန့ၣ်အိၣ်ဒီဒူၣ် ဘၣ်ဆၣ်သနာ်က့ ပှၤတဒူၣ်မ့ၢ်ပှၤကျဲးစၢးထုးဖးဝဲဒၣ်ကီၢ်ကၠီၣ်တဲၣ်နီၤ, ဒီးအခီၣ်ထံးန့ၣ် ခးဝဲဒၣ်သုးနီၤ, မ့ၢ်ဝံၤဘျီန့ၣ် သုးလဲၤစ့တၢ်လီၢ် ကရၢဃာ်တၢ်လီၢ်ဝံၤဘျီန့ၣ် ဘိန့ၣ် ပိၢ်ထီၣ်ကဒီးဝဲဒၣ် ပှၤသံဝဲတပျၢ်နၢ်ဃီန့ၣ်သၢဂၤ အဝဲဒၣ်န့ၣ် မ့ၢ်ဝဲဒၣ်တၢ်လီၤလံၤ ပတဲမး ခူၣ်ဆိကမါ ဒီးအိၣ်ဒီးထံမူနီၢ်လီၤ ဒ်သိးညၣ်ဖိသ့ၣ်တဖၣ်န့ၣ် အဲၣ်ဒိးဟဲအိၣ်ဒီးအဝဲ မၤပိၢ်ထီၣ်ဒီးဝဲတထံၣ်ဒီး လီၤလံၤန့ၣ်တၢ်အဃိသတးန့ၣ် ပှၤသ့ၣ်ညါခီဒုး ပှၤသ့ၣ်ညါတၢ်ကူၣ်လံ ဘၣ်ဆၣ်သနာ်က့နီၤ တၢ်လၢတၢ်ကဲထီၣ်သးဝဲန့ၣ် ပှၤဘၣ်မူဘၣ်ဒါကဘၣ်လဲၤဃီၤစ့ဝဲဒၣ်တၢ်လီၢ် သနာ်က့တုၤလၢပိာ်ပိာ်ထီၣ်ဖဲ 10 နၣ်ရံၣ်အမံးနံး 20 န့ၣ် ပှၤတဂၤမ့ၢ်တလဲၤဃီၤလၢၤဘၣ် နကွၢ်ကွၢ်တၢ်လီၢ်တၢ်ကျဲသ့ၣ်တဖၣ်န့ၣ် လီၤထၢၣ်ညၣ် ပှၤတဒူၣ်န့ၣ် တ့ပိန့ၣ် မၤဝဲဒၣ်လၢ gas အဒၢဖးဒိၣ်ဒုးန့ၣ် ဆွံလီၤဝဲဘျါအ့ၣ် အဃိသတးန့ၣ် ဆွံလီၤဝဲဒၣ်အ gas ဒီး ဆီၣ်ဝဲဒၣ်လၢ remote control ဘၣ်တဘျီဘျီန့ၣ် သူဝဲဒၣ်လၢ ပတဲယလဲၣ် ကါမ့ၢ်လဲၤတုၤဘၣ် စဲးကဲးမ့ၢ်လဲၤတုၤဘၣ်န့ၣ် ပိၢ်ထီၣ် မ့ၢ်လဲၤဖၠးတဲာ်ဝဲဒၣ်အတၢ်လီၢ်တၢ်ကျဲန့ၣ် မ့မ့ၢ်တၢ်တခါအံၤန့ၣ် အဝဲခိးကွၢ်ဝဲဒၣ် ယိၤအသုးန့ၣ် ဟဲဝဲဒၣ်ပှဲၤဂၤလံလဲၣ် ပှၤခိၣ်ပှၤနၢ်န့ၣ် ဟဲဝဲဒၣ်ပှဲၤဂၤလံလဲၣ် ဒီးပှၤလဲၤစ့တၢ်လီၢ်ပှၤကီၢ်ကြီတၢ်လီၢ်ဝံၤန့ၣ် အဝဲဆီၣ်ပိၢ်ထီၣ်ဝဲ နီၢ်ကီၢ်ကၢ်န့ၣ် ဘိန့ၣ် အိၣ်ပာ်လၢဟီၣ်ခိၣ်ပူၤလံ ကၢ်န့ၣ်မ့ၢ်နီၤ ပှၤတဆၢပှၤခိၣ်နူာ်ဂ့ၤမး အိၣ်ခ့နီၤ ပှၤလၢအသံန့ၣ် အိၣ်ဝဲဒၣ်သုးဖါသူတဂၤ အမံၤဝဲဒၣ်လၢ စမၤဘူယိ အဝဲဒၣ်န့ၣ် မ့ၢ်ဝဲဒၣ်ထၣ်ဖျါနီၤ ခံဂၤတဂၤန့ၣ် မ့ၢ်ဝဲဒၣ် နၤမၣ်ရီလံ မၣ်ယၣ်ဒ့ အဝဲဒၣ်န့ၣ် မ့ၢ်ဝဲသဝီသးပှၢ်သဃဲၤ ဒီးပှၤသၢဂၤတဂၤန့ၣ် အဒံစီၣ် ဒီလီၣ် အဝဲဒၣ်န့ၣ်မ့ၢ်ဝဲဒၣ် သဝီသးပှၢ်သဃဲၤဘၣ်ဃးလၢတၢ်ဘံၣ်တၢ်ဘၢ တၢ်ဒီသဒၢဒူသဝီတကပၤ ပကိးမးလၢ ဖီ รส ผู้ช่วยฝ่ายรักษาความสงบเรียบร้อย နီၤ. အဃိသတးန့ၣ် ပှၤလၢအဒိးန့ၢ်ဘၣ် အဘၣ်ဒိန့ၣ်အိၣ်ဒံးဝဲတဂၤဒံး တဲဝဲဒၣ်နီၤ, အဝဲသံဝဲဒၣ်န့ၣ်သၢဂၤ, ဒီးနီၢ်ကီၢ်န့ၣ် ပှၤဘၣ်ဒိခဲလၢာ်ခဲဆ့န့ၣ် သၢဂၤစ့ၢ်ကီး သနာ်က့န့ၣ် နာ်ဝဲဒၣ်န့ၣ်တဂၤ, မ့မ့ၢ်ကါဃၢၤန့ၣ် သံတပျၢ်နၢ်ဃီန့ၣ်လီၤ. ဒီးတၢ်ဂ့ၢ်န့ၣ် ကဲထီၣ်အသးလၢပတဲယလဲၣ်နီၤ, ဖဲလၢ ပှၤဘၣ်မူဘၣ်ဒါသုးအပၢၤကီၢ်ဧါဒီး ပှၤခိၣ်ပှၤနၢ်လၢဒူသဝီပူၤဘံၣ်ဘၢသ့ၣ်တဖၣ် ကရၢဃာ်တၢ်လၢကဲထီၣ်လၢပှၤခးဝဲဒၣ်သုးဖါသူတပျၢ်နၢ်ဃီဃီန့ၣ်, ဒီးအဝဲဒၣ်ကလဲၤနုာ်လီၤသမံသမိးကွၢ်ဝဲတၢ်လီၢ်တၢ်ကျဲန့ၣ် မ့ၢ်တၢ်ကဲထီၣ်သး မၤအသးဒ်လဲၣ်, ဖဲန့ၣ်အဆၢကတီၢ်န့ၣ် ပှၤထၢလီၤပာ်ပိလၢဟီၣ်ခိၣ်ဖီလာ်န့ၣ် တသ့ၣ်ညါဝဲဘၣ်ဒီး ပိၢ်ထီၣ်ကဒီးဝဲဒၣ် တဲဝဲဒၣ်နီၤ. အဝဲပိၢ်ထီၣ်ဝဲ ခံဖျၢၣ်ဝံၤ သၢဖျၢၣ်တပျၢ်နၢ်ဃီဃီနီၤ, ဒီးကဲထီၣ်ဝဲအသးလၢပဒိၣ်အတၢ်လီၢ်တၢ်ကျဲအဟီၣ်ကဝီၤနီၢ်ဆိ တဲဝဲဒၣ်နီၤ, ဒီးတပျၢ်နၢ်ဃီဃီတနံၤညါတနံၤအတီၢ်ပူၤန့ၣ် ပိၢ်ထီၣ်ဝဲဒၣ်န့ၣ် တၢ်လီၢ်တဘျုးတီၤ တမ့ၢ်တတီၤဃီဘၣ်မးနီၤ, ဖဲလၢပိၢ်ထီၣ်လၢပှၤလဲၤကွၢ်တၢ် ပှၤခးဝဲဒၣ်သုးဖါသူတတီၤညါအံၤန့ၣ် သံဝဲဒၣ်တပျၢ်နၢ်ဃီန့ၣ် သၢဂၤန့ၣ်မးနီၤ, လၢတၢ်လီၢ်ကၢ်ဃၢၤန့ၣ် လၢပဒိၣ်အဝဲၤလီၢ်န့ၣ် ဘၣ်တၢ်ဆီၣ်ပိၢ်ထီၣ်ဝဲပိၢ်ဒံးန့ၣ်လီၤ. ဒီးပှၤဘၣ်မူဘၣ်ဒါသ့ၣ်တဖၣ် ပၢၤကီၢ်သ့ၣ်တဖၣ် မၤဝဲသ့လၢကဘၣ်လဲၤထၢက့ၤဝဲဒၣ် ပိာ်အက့သ့ၣ်တဖၣ်ဒီးတၢ်ဟးဂူာ်ဟးဂီၤဒီးပှၤမဲာ်သံဒီး အကဘၣ်ကွဲးနီၣ်ကွဲးဃါဒိတၢ်ဂီၤဒီးကွဲး report ထီၣ်က့ၤ ထီၣ်က့ၤဒီးပာ်ဃာ်တၢ်အုၣ်သးန့ၣ်လီၤ. ဒီး ပၢၤကီၢ်န့ၣ် တဲဝဲဒၣ်ကဲမး တဲဝဲဒၣ်ဒီးသုးလၢတၢ်ဒီသဒၢဖဲတၢ်လီၢ်ဖဲန့ၣ် ဖဲပးတနံၤန့ၣ် တဲဝဲဒၣ်လၢ ထံဖိကီၢ်ဖိဒူဖိသဝီဖိပှၤဝ့ၢ်ဖိသ့ၣ်တဖၣ်နီၤ မ့ၢ်ထံၣ်ပှၤလၢအလးမဲာ်လးနါ နီၤ ဒီး ထံၣ်တၢ်လၢ အလီၤဆီဒ်သိးထၢၣ်ဧါ မတၤဒ်လဲၣ် တၢ်ပိာ်ဒၢလၢပှၤလဲၤပာ်လီၤဝဲန့ၣ် မ်နကတၢၢ်လၢပၢၤကီၢ်တထံၣ်ဃီဃီ တဲဝဲဒၣ်နီၤ တၢၢ်လၢသုးဒီးပၢၤကီၢ်တထံၣ်ဃီဃီ နီၤ ဘၣ်မတၤဒ်လဲၣ် တၢ်လီၢ်တၢ်ကျဲဖဲန့ၣ် မ့ၢ်ဝဲဒၣ်တၢ်ဒုးအိၣ်ထီၣ်ဝဲဒၣ်တၢ်စုဆူၣ်ခီၣ်တကးထီဘိန့ၣ်လီၤနီၤ. အဃိန့ၣ် ပှၤတဒူၣ်အံၤ နီၤ ဒီပုၢ်ဝဲၢ်သ့ၣ် အဝဲမၤပိၢ်ထီၣ်တၢ်ဒ်အံၤတဘျီန့ၣ် အဝဲက့ၤကဒါလၢသဝီပူၤန့ၣ် ကဲပှၤသဝီဖိလီၤ. ပှၤတသ့ၣ်ညါအီၤဘၣ်. တနီၤနီၤမ့ၢ်စ့ၢ်ကီး ခိၣ်နၢ်အကျါဒီးပၣ်စ့ၢ်ကီး သနာ်က့ခီဒီး မ့မ့ၢ်လၢ တၢ်မၤတခါအံၤဒုး တတဲဝဲလၢမတၤတဂၤတၢ်မၤဘၣ် ကဘၣ်မ့ၢ်ဝဲ BRA ပှၤလၢအကျဲးစၢးထုးလီၤဖးဝဲဒၣ် ကီၢ်ရ့ၣ်သၢဘ့ၣ်, သၢဘ့ၣ်လၢအမ့ၢ် ပးတနံၤ ဝဲဒၣ်နရၤထံဝၣ်, ယလၤ, ကဒုးကဲထီၣ်ဝဲ လၢမၤလယူၤအကီၢ်, အဃိန့ၣ် ယိၤဃီဒီးတူၢ်စိကဲဝဲလၢတၢ်ကဲကီၢ်ကၠီၣ်တဲၣ်လံဒီး အဝဲန့ၣ်မ့ၢ်တၢ်ဂ့ၢ်တခါ, တၢ်ဂ့ၢ်ခံခါတခါန့ၣ် တၢ်လၢ ဖးတၢ် အမံၤအသၣ်အိၣ်လၢတၢ် စူးဆူၣ်ခီၣ်တကး ဒီးတၢ်မၤတၢထီၣ်တၢလီၤ မၤသံမၤဝီတၢ် ပှၤလဲၤဟးန့ၣ်တပီၢ်ဘူၣ်ဘၣ်. တုၤမ့ၢ်လၢတၢ်မ့ၢ်မုာ်မ့ၢ်ခုၣ် လၢကဲဆီး တၢ်ဂ့ၢ်တၢ်ကျိၤလၢအကဲထီၣ်သး ပတဲယၤလၢတၢ်စူးစးမ့ၢ်တကဲထီၣ်သးဘၣ်န့ၣ် ကျိၣ်စ့န့ၣ် တလဲၤနုာ်လီၤလၢတၢ်လီၢ်ဖဲန့ၣ်က့ဘၣ်နၤဧၢ, အဝဲဒၣ်န့ၣ် ယတဲလၢညါတဘျီလံ ပဲာ်ထံနီၤဖးနီၤ, ကဲထီၣ်သးသ့တဘျုးမံၤမး ဘၣ်တဘၣ် ကကဲဝဲဒၣ်ကျဲတဘိ, ကဲထီၣ်ဝဲဒၣ်ကျဲတဘိလၢ မ့ၢ်တသူၣ်ထီၣ်တၢ်အိၣ်သးအဝဲအံၤဘၣ်န့ၣ် ကထုးလီၤစ့တယာ် လၢတၢ်လီၢ်ဖဲန့ၣ် တညီစ့ၢ်ကီးဘၣ်, လၢပှၤဘၣ်မူဘၣ်ဒါ တၢ်ဘၣ်ထွဲဘၣ်ဃးတဘျုးကပၤ အဝဲဒၣ်န့ၣ် ပကတဲမးဘၣ်ဃးစ့ၢ်ကီးဒီးထံရူၢ်ကီၢ်သဲးဧါ ပတဲတဘၣ်ဘၣ်, တမံၤကဒီးမ့ၢ်ဝဲဒၣ် သၢခါတခါအံၤတၢ်ပဲာ်ထံနီၤဖးန့ၣ် မ့ၢ်ဝဲဒၣ်တၢ်မၤဆဲးအဲၣ်ဝဲပဒိၣ်တဖုအံၤ ပဒိၣ်တဖုအံၤလၢပှၤကညီလၢကွၢ်တိၢ်ကၠီၤခံသ့ၣ်တဖၣ်န့ၣ် ပှၤအိၣ်ဝဲဆိးဝဲဖဲန့ၣ်သ့ၣ်တဖၣ်န့ၣ် အဝဲဒၣ်တၢ်ဘၣ်သူၣ်ဘၣ်သးဝဲပဒိၣ်တဖုအံၤ တအိၣ်ခံဒိၣ်ဒိၣ်ဘၣ် ပတဲမးဒ်န့ၣ်နီၤ, အဝဲဒၣ်အံၤမ့ၢ်တၢ်ကစီၣ် ဒီးပဲာ်ထံနီၤဖးထွဲက့ၤအခံတစဲးဖိ အိၣ်ဆူၣ်အိၣ်ချ့ လဲၤထီၣ်လဲၤထီ ပူၤဒုၣ်ပူၤဒါ ယွၤဆိၣ်ဂ့ၤဒီပုၢ်ဝဲၢ်ကိးဂၤဒဲး ပှဲၤဒီးတၢ်ယူးယီၣ်ပာ်ကဲအါ တၢ်ဘျုး.